ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါဖ့ၤဘြူၤအါရံၤထီၣ်ဝဲအသီ 10 နီၤ 2023 နံၣ်နံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤ တၢ်ယွၤတၢ်ကစီၣ်လၢသုးက့တၢဟီၣ်ကဝီၤနီၤ တၢ်ထုးဝဲဒုၣ်ဒါသုးမီၤစိရိၤအကါဒါလၢဟဲဆှၢဝဲဒၣ်တၢ်အီၣ်တၢ်အီယဲၢ်ခါလၢ ကညီကီၢ်စဲၣ်တကပၤနီၤ တၢ်ထုးအတၢ်လီၢ်န့ၣ်ဖဲသထူဒီး မၠဲကလံအဘၢၣ်စၢၤနီၤ တၢ်ကစီၣ်ပာ်ဖျါန့ၣ်လီၤ. လၢသထုံတွင် ကရင်ပြည်နယ်ဘက်သို့ ဦးတည်သွားသည့် စစ်ကောင်စီတပ်မှ ရိက္ခာနှင့် လူအင်အားပို့သည့်ယာဉ်တန်း မိုင်းဆွဲတိုက်ခိုက်ခံရနီၤ ဖဲသထူန့ၣ် အဝဲဒၣ်ကလဲၤ ဒုၣ်ဒါသုးမီၤစိရိၤကါဒါကထီၣ်စုဒီး ကညီကီၢ်စဲၣ်တကပၤန့ၣ်နီၤ ကန့ၣ်အဃိန့ၣ် အကါဒါသ့ၣ်တဖၣ်န့ၣ် အဝဲဟဲဆှၢဝဲဒၣ် တၢ်အီၣ်တၢ်အီနီၤ ဒီးဟဲဆှၢဒၣ်ဝဲဒၣ်စ့ၢ်ကီးမးနီၤ ဟဲဆှၢဝဲဒၣ်သုးသ့ၣ်တဖၣ် အကါဒါသ့ၣ်တဖၣ်န့ၣ် ပှၤထုးဝဲဒၣ်မ့ၣ်ပိၢ်ဝဲ တၢ်ကစီၣ်ပာ်ဖျါန့ၣ်လီၤနီၤ. ကညီကီၢ်စဲၣ်န့ၣ် ဖးအါကီၢ်ဆၣ်သထူ မၠဲကလံကျဲမုၢ်အကျိၤနီၤ ဖဲအထဲနီၣ်ကၠၣ်သဝီနီၤ အထဲန့ၣ်လၢနီၣ်ကၠၣ်သဝီထးခီတကပၤဒၣ် အဂီၤထံးန့ၣ် ဖဲလါဖ့ၤဘြူၤအါရံၤ 8 သီန့ၣ် ဒုၣ်ဒါသုးမီၤစိရိၤအကါဒါသ့ၣ်တဖၣ်န့ၣ် ဟဲထီၣ်ဝဲအဃိဒီး ပှၤထုးဝဲဒၣ် ကမျၢၢ်တၢ် ကမျၢၢ်သိၣ်မှံၤသုးပာ်ဖှိၣ်နီၤ သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ် ထုးဝဲဒၣ်မ့ၣ်ပိၢ်အဃိဒီး သ့ၣ်ညါဘၣ်န့ၣ်လီၤ. မၤမ့ၢ်တၢ်ပာ်ဆူၣ်န့ၣ် သိၣ်မှံၤသုးပာ်ဖှိၣ်န့ၣ် ဖးခုၣ်ခဲလၢာ်ဖဲန့ၣ်နီၤ ဒီးဝဲဒၣ်သထူဒီးဖးအါ ကျဲမုၢ် အ့ရှါကျဲမုၢ်ဖးဒိၣ်ခိၣ်မးနီၤ ဖဲဝဲဒၣ် အနီၣ် အထဲနီၣ် နီၣ်ကၠၣ် အဝဲဒၣ်နီၣ်ကၠၣ် အဝဲဒၣ်သဝီထးခီတကပၤန့ၣ် အဂီၤထံးန့ၣ်နီၤ ကညီကီၢ်စဲၣ် အဝဲဒၣ်ဒုၣ်ဒါသုးမီၤစိရိၤအကါဒါကလဲၤလၢ ကညီကီၢ်စဲၣ်တကပၤဘျီ လဲၤကၠိၣ်လဲၤတီဝဲဒၣ်တၢ်အီၣ်တၢ်အီဒီဒူၣ်ဒီထၢနီၤ ဒီးပှၤကညီသ့ၣ်တဖၣ်န့ၣ် အဝဲဒၣ်အသုးဖိသ့ၣ်ဖိသ့ၣ်တဖၣ်နီၤ အကဲဝဲဒၣ်လၢကါတီ ကါလၢတီဆှၢတၢ်အီၣ်တၢ်အီနီၤ ထီၣ်ပိၢ်နီၤ အကါဒါသ့ၣ်တဖၣ်န့ၣ် အိၣ်ဝဲဒၣ်ကါန့ၣ် အိၣ်ဝဲဒၣ် 19 ခိၣ်ညါနီၤ ဘျီန့ၣ် ပှၤထုးဝဲဒၣ်မ့ၣ်ပိၢ်ဖဲန့ၣ်အဃိန့ၣ် အတၢ်ဘၣ်ဝဲဒၣ်ခံခိၣ်အိၣ်ဝဲအဂ့ၢ်န့ၣ်နီၤ မ့ၢ်ဖဲလၢသိၣ်မှံၤသုးပာ်ဖှိၣ် တၢ်ပၢၢ်ဆၢကရူၢ်ကရၢသုးပာ်ဖှိၣ်သ့ၣ်တဖၣ်တဲပၠးဘၣ်ဒီးသ့ၣ်ညါဘၣ်န့ၣ်လီၤ. တၢ်ဒုးအဝဲဒၣ်အံၤန့ၣ်နီၤ ဖဲသထူဒီးမၠဲကလံ ကျဲမုၢ်အဘၢၣ်စၢၤ ကျဲမုၢ်န့ၣ်လီၤ. ဖဲတၢ်တနံၤန့ၣ် ဒုၣ်ဒါသုးမီၤစိရိၤအကါသ့ၣ်တဖၣ်န့ၣ် အဝဲဒၣ် ဖျးထီၣ်ဝဲအါဂီၢ်န့ၣ်လီၤ. ကါန့ၣ်ကအိၣ်ဝဲခဲလၢာ်န့ၣ် အိၣ် 19 ခိၣ်န့ၣ်လီၤနီၤ. ကါသ့ၣ်တဖၣ်န့ၣ် လဲၤဝဲဒၣ်သၢခိၣ်လွံၢ်ခိၣ် သၢခိၣ်လွံၢ်ခိၣ်န့ၣ် တဒူၣ်မးနီၤ အဝဲဒၣ်တစူၣ်မး လဲၤဝဲဒၣ်တပိၢ်လီၢ်ခံပြဲကဲဘၣ်နီၤ လဲၤဝဲသၢခိၣ်လွံၢ်ခိၣ်န့ၣ် လဲၤတဒူၣ် သၢခိၣ်လွံၢ်ခိၣ်လဲၤတဒူၣ်ယဲန့ၣ် ကန့ၣ်အဃိန့ၣ် ပှၤထုးဝဲမ့ၣ်ပိၢ်လီၤန့ၣ် တၢ်ဘၣ်ဝဲဒၣ်ခံခိၣ် အဝဲဒၣ် ခံခိၣ်န့ၣ် အစဲးသံမးနီၤ အစဲးသံဒီးအဝဲဒၣ်သ့ၣ်ညါဘၣ်နီၤ စဲးသံလီၤဒံးဟးဂီၤဝဲနီၤ တၢ်ဝဲဒၣ် ဒုၣ်ဒါသုးမီၤစိရိၤန့ၣ် အနီၢ်ကီၢ်ကီၢ်န့ၣ် အဝဲဒၣ်လဲၤတီဝဲဒၣ်တၢ်အီၣ်တၢ်အီလီၤနီၤ လဲၤတီဆှၢဝဲဒၣ်ယ့ၣ်ခးနီၤ ယ့ၣ်ခးယဲနီၤ ပှၤကညီနီၣ်ဂံၢ်အဂံၢ်ဘါမးနီၤ အင်အားနီၤ လဲၤမၤအါထီၣ်ဝဲသုးအဂံၢ်ဘါ သ့ၣ်တဖၣ်န့ၣ်ဒီး မဟာမိတ်တပ်ပေါင်းစုလၢပဝဲဒၣ် သိၣ်မှံၤသုးပာ်ဖှိၣ်သ့ၣ်တဖၣ် ပှၤဘၣ်မူဘၣ်ဒါတဂၤတဲပၠးဘၣ်ဝဲ ဧရာဝတီတၢ်ကစီၣ်သန့န့ၣ်လီၤနီၤ. ပှၤထုးဝဲဒၣ်မ့ၣ်ပိၢ်ဝံၤအလီၢ်ခံ ဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ဘၣ်ဒိတခီဒီး ပှၤပာ်ပနီၣ်ဝဲတန့ၢ်ဒံးဘၣ်နီၤ. မ့မ့ၢ်လၢပဝဲဒၣ် သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ်ဒီး တၢ်ဘၣ်ဒိဘၣ်ထံးတအိၣ်ဘၣ်ဒီး ဂုၤက့ၤအလီၢ်ခံန့ၢ်ဂ့ၤဘၣ်ဘၣ်န့ၣ်ဒီး သ့ၣ်ညါဘၣ်န့ၣ်လီၤ. ဖဲသထူန့ၣ် လါဖ့ၤဘြူၤအါရံၤ 4 သီအခါနာ်က့န့ၣ် ဖဲသထူဘံလ့ကါကျဲအကျိၤန့ၣ်နီၤ အဝဲဒၣ်ပှၤထုးဝဲဒုၣ်ဒါသုးမီၤစိရိၤအကါလွံၢ်ခိၣ် ကါလွံၢ်ခိၣ်အထီၣ်န့ၣ် ပှၤထုးဝဲဒၣ် ဒီးမ့ၣ်ပိၢ်န့ၣ် မ့ၢ်ဝဲဒၣ်လၢပဝဲဒၣ် KNLA ဒီး PDF သုးပာ်ဖှိၣ်သ့ၣ်တဖၣ်နီၤ ထုးဝဲအဃိန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ခးကၠိလီၤကဒါဝဲ အဝဲဒၣ် ပှၤထုးဒီးမ့ၣ်ပိၢ်ယဲဒီး ပှၤခးဒီးကျိဖးဒိၣ်ယဲနီၤ တမ့ၢ်လၢခးကၠိဘၣ်. ပှၤထုးဝဲဒၣ်မ့ၣ်ပိၢ်ယဲတဘျီန့ၣ် ပှၤခးဒီးကျိဖးဒိၣ်ဒီး 79 သ့ၣ်နၤန့ၣ်နီၤ ခးအဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အိၣ်ယဲၢ်ဂၤအဂ့ၢ်န့ၣ် ပဝဲဒၣ် တၢ်ပၢၢ်ဆၢကရူၢ်ကရၢဖိသုးဖိသ့ၣ်တဖၣ်တဲပၠးဘၣ်ဒီး ပှၤသ့ၣ်ညါဘၣ်ဝဲန့ၣ်လီၤ. အဝဲမ့ၢ်ဒီးလၢသုးက့တၢဟီၣ်ကဝီၤတၢ်ကစီၣ်တဘိနီၤ. တၢ်ကစီၣ်န့ၣ်အိၣ်တဘိဒ်လၢအဝဲဒၣ်သုးက့သၢတပှၤနာ်က့န့ၣ် အဝဲဒၣ်ပှၤ အထီၣ်ပိၢ်ကျဲမးနီၤ အဆှၢတၢ်အီၣ်တၢ်ကျဲနာ်က့န့ၣ် တိၤတဘိန့ၣ် တိၤန့ၣ် ဘၣ်ထီၣ်ကဲသးလၢသ့ၣ်နီၤ ပှၤမၤတဲာ်ဖးတၢ်နီၤ ပှၤမၤဆီၣ်တဲာ်တၢ်အိၣ်က့နီၤ ဖဲသုးက့သၢဟီၣ်ကဝီၤဘၣ်န့ၣ် ခဲအံၤတၢ်ဟူးတၢ်ဂဲၤန့ၣ် အိၣ်ဝဲဒၣ်သုးက့ကိးဘ့ၣ်မးနီၤ တမ့ၢ်တဒိၣ်မုၢ်နာ်က့ဒီး ခဲအံၤန့ၣ် ဒုၣ်ဒါသုးမီၤစိရိၤမ့ၢ်လၢ အဆှၢတၢ်အီၣ်တၢ်အီဆၢကတီၢ်မးနီၤ အဆှၢတၢ်အီၣ်တၢ်အီဆၢကတီၢ်န့ၣ်ဒီး ဘၣ်တဲဖျါလၢအဆှၢတၢ်အီၣ်တၢ်အီသုတန့ၢ်ဘၣ်န့ၣ် ဒီးဖဲမဟါန့ၣ် တၢ်ကစီၣ်န့ၣ် ပနၢ်ပၢၢ် ပတဲပၠးဘၣ်တဘိန့ၣ်နီၤ ဒုၣ်ဒါသုးမီၤစိရိၤန့ၣ် အသုးကျိၤလဲၤနုာ်လီၤဒီးလၢတကီဖိန့ၣ် တကီဖိကျဲခါန့ၣ် ကမ့ၢ်ဝဲလၢဝဲဒၣ် ဝဘိဒီန့ၣ် ကလဲၤထီၣ်ဆူ အဝဲဒၣ်ကမၤမိၢ်ပှၤမးနီၤ ကျဲတဘိန့ၣ် အသုးကျိၤန့ၣ်လၢဖဲန့ၣ် ဖဲတဘျီန့ၣ် အဝဲဒၣ် ပှၤအိၣ်လၢ အဝဲဒၣ် ဖဲန့ၣ်န့ၣ် တၢ်ဒုးသုးတၢ်ဖ့ၣ်ဆၢကဲထီၣ်မး တၢ်ဒုးကကဲထီၣ်လၢ်လၢ်အိၣ်က့ၤတၢ်တတီၤန့ၣ် မ့ၢ်ပကထီၣ်သးဝဲဒၣ် BGF သုးစခါမးနီၤ. ကန့ၣ်အဃိန့ၣ် ဖဲန့ၣ် ပပဲာ်တၢ်ကျဲမးနီၤ တၢ်ကျဲတဘိန့ၣ် ပတပျဲလၢပျဲတ့ၢ်ဘၣ် ကထီၣ်ဆူကမၤမိၢ်န့ၣ် လဲၤတန့ၢ်ဘၣ်လၢ အိၣ်ဒီးကမၤမိၢ်ကလဲၤလီၤသုးဘိးဘိဒီးလဲၤတန့ၢ်ဘၣ်နီၤ. အန့ၣ်ထီၣ်ဝဲဒၣ်က့ၤဖဲသုးက့တၢဖဲန့ၣ် အိၣ်တခါက့နီၤ. တၢ်ကစီၣ်န့ၣ် ပာ်ဖျါမ့ၢ်တခါ မ့ၢ်လၢအဝဲဒၣ်တဲသုးက့သၢမုၢ်ခိၣ်န့ၣ် အတိၤတဘိန့ၣ် ပထုးဝဲဒၣ်ဒီးမ့ၣ်ပိၢ်န့ၣ် အတၢ်လီၤပှီၢ်မးနီၤ တၢ်မၤတိၤန့ၣ် ယကွၢ်တိၤသ့ၣ်န့ၣ် အဂီၤဖျါမးနီၤ. အတိၤတၢ်ကစီၣ်ဖုၣ်ဖုၣ်ဖိန့ၣ် ယတဲဘၣ်ဘၣ်လၢယၤန့ၣ်နီၤ တဲဒီဘူးတဲတသ့ဘၣ်. ဖဲန့ၣ်ဟူးဂဲၤတခါနီၤ တၢ်ဟူးတၢ်ဂဲၤန့ၣ်အိၣ်ရၣ်လၢသုးက့ ဝဲဒၣ်သုးက့ဃုခီၣ်ကဝီၤန့ၣ် ဒုၣ်ဒါသုးမီၤစိရိၤန့ၣ် ခးလၢကျိဖးဒိၣ်လၢဒူသဝီပူၤ လၢအံၤလၢဘၣ်အိၣ်ဒီဒူၣ်ဒီထၢနီၤ တၢ်ကစီၣ်န့ၣ် ခဲအံၤစံးပာ်ဖျါအိၣ်နီၤ. ယမ့ၢ်ချုးဒီးယကတဲဘၣ်ဘၣ်နီၤ. ခဲအံၤလီၤစဲးကတဲဘၣ်တၢ်ကစီၣ်တဘိလၢသုးက့တၢခီၣ်ကဝီၤကိၢ်ကိၢ်လၢာ်လီၤနီၤ တၢ်ကစီၣ်န့ၣ်ဖီၣ်လိာ်ဝဲခဲခဲအံၤလီၤနီၤ. ထံၣ်ဝဲဒၣ်ဒုးကစီၣ်နီၤ ကဲတၢ်ဒုးကစီၣ်နီၤ အတၢ်ဘၣ်ကါခံဃိနီၤ တၢ်သံတၢ်ဘၣ်ဒိဂီၤဒီးတဲပၠးဝဲဒံးဘၣ်နီၤ. ဘၣ်ဃးတၢ်ကစီၣ်တဘိအံၤနီၤ တၢ်ကစီၣ်တၢ်တဘိန့ၣ် ဘူးလိာ်သးဖဲတဲ တထိဒီး မၠဲကလံဘၢၣ်စၢၤန့ၣ် ဘူး ဟီၣ်ကဝီၤဒၣ်န့ၣ် ဘူးလိာ်သးဒီးဖဲတၢ်ကဲထီၣ်သး ကဲထီၣ်ဘၣ်တကဲထီၣ်ဘၣ်န့ၣ် ဖဲမဟါ ဒုၣ်ဒါသုးမီၤစိရိၤအသုးကျိၤနုာ်လီၤဝဲလၢတဲတကီၢ်ဖိသဝီန့ၣ် ဟီၣ်ကဝီၤလၢန့ၣ် သုးက့တၢခီၣ်ကဝီၤခဲလၢာ်မးနီၤ အဘူးလိာ်သးမး အဝဲဒၣ် သုးက့တၢခီၣ်ကဝီၤခဲလၢာ်လီၤမးနီၤ. အသုးကျိၤနုာ်လီၤဖဲန့ၣ် မ့ၢ်ကလဲၤဖဲလဲၣ်ပာ်လဲၣ် မ့ၢ်ဘၣ်ယိၣ်ဝဲလၢ အဝဲဒၣ်ဟူပှၤကလဲၤထီၣ်အစခါဃီ အကိးအသုးကျိၤန့ၣ်နုာ်လီၤကန့ၣ်ဃီ ပှၤပ့ၤကကျဲမးနီၤ. ဒီးဖဲန့ၣ်ခီန့ၣ်ဒီး ဟီၣ်ကဝီၤဖဲန့ၣ် ဝဲဒၣ်သိၣ်မှံၤသုးပာ်ဖှိၣ်သ့ၣ်တဖၣ်မးနီၤ ဝဲဒၣ် KNLA KNPDF သ့ၣ်တဖၣ်န့ၣ် အသုးပာ်ဖှိၣ်န့ၣ် ဟူးဂဲၤဝဲဖဲန့ၣ် သလံပီပဲာ်လီၤတကျါန့ၣ် တၢ်ကစီၣ်တခါအိၣ်ဒၣ်ပှဲၤပှဲၤန့ၣ်လီၤနီၤ. ဒီးယကတဲဘၣ်ဒီးတၢ်ကစီၣ်တခါလၢမဟါတနံၤ တၢ်ခးသံဝဲဒၣ် တၢ်ဒုးကဲဒုၣ်ဒါသုးမီၤစိရိၤသံဝဲကီၢ်ပယီၤဒီးအတိုင်းအတာန့ၣ် ဖးအါဖိညါနီၤ မဟါတနံၤနီၤ. ကိးမုၢ်နံၤန့ၣ် အတၢ်စှၤလၢအိၣ် 20 30 20 မဟါတနံၤဒ် ဖးအါဖိညါ ဘူးထီၣ်ဝဲ 100 ညါနီၤ. မဟါတနံၤန့ၣ် တၢ်လီၢ်န့ၣ် 9 သီ 2 လါ 2023 မးနီၤ ပြည်နယ်နဲ့တိုင်း အကြမ်းဖက်စစ်ကောင်စီမှ သေဆုံးသည့်ဖမ်းဆီးမှုသတင်း အဝဲတခါန့ၣ် မ့ၢ်လၢပဝဲဒၣ် ERO ဒီး PDF ကျဆုံးမှု ဖမ်းဆီးမှုခံရသတင်းနီၤ တၢ်ကစီၣ်ပာ်ဖျါဝဲဒၣ်အိၣ်ဝဲဒၣ်ခံကျိၤမးနီၤ. ဖဲ စစ်ကိုင်းတိုင်း ကန့်ဘလူမြို့နယ် န့ၣ် သံအါ 22 ဂၤနီၤ. စစ်ကိုင်းတိုင်း တန့်ဆည်မြို့နယ် န့ၣ် သံဝဲ 34 ဂၤနီၤ. စစ်ကိုင်းတိုင်း စစ်ကိုင်းမြို့နယ် န့ၣ် ခံဂၤ မ့ၢ်လၢ စစ်ကိုင်းတိုင်း တန့်ဆည်မြို့နယ် န့ၣ် PDF ဖိသ့ၣ်တဖၣ်န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲဒၣ်ခံဂၤစ့ၢ်ကီးန့ၣ်လီၤနီၤ. တဘျီ ချင်းပြည်နယ် ထန်တလန် န့ၣ် အိၣ်ဝဲဒၣ်လွံၢ်ဂၤနီၤ. ချင်းပြည်နယ် ထန်တလန် န့ၣ် တၢ်ကစီၣ်တဘိန့ၣ် လွံၢ်ဂၤလီၤ. ချင်းပြည်နယ် ထန်တလန် န့ၣ် ပှၤထီၣ်သ့ဝဲစခါန့ၣ် ဝဲဒၣ်ကသံဝဲလွံၢ်ဂၤလီၤနီၤ. အပာ်ဖျါခဲလၢာ်နီၤ. ပှၤထီၣ်သ့ အဝဲဒၣ် အတၢ်သုးဘ့လံစခါ မြို့မရဲစခန်း ဖျၢၣ်န့ၣ်နီၤ န့ၢ်ဝဲဒၣ်ကျိကျီၢ် 40 ဖျၢၣ်န့ၣ် ဘၣ်ဒီးတၢ်ကသံလွံၢ်ဂၤအံၤလီၤ. သံလွံၢ်အဖီၣ်တမူန့ၣ်တနီၤ ပျးလီၤဝဲတၢ်ကစီၣ်လၢခံန့ၣ် ပှၤဖီၣ်သီန့ၣ်ထံၣ် အဖီၣ်တမူကၠီဃာ်ဝဲခံဂၤ ဖီၣ်တမူန့ၣ်ခံဂၤ ဒီးဝဲဒၣ်လၢ PDF ဖိသ့ၣ်တဖၣ်န့ၣ် PDF မ့ၢ်ဘၣ် ချင်းထံသမူဒိၣ်သ့ၣ်တဖၣ်န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲဒၣ်တဂၤစ့ၢ်ကီးန့ၣ်လီၤနီၤ. ဒီးလၢ ချင်းပြည်နယ် မင်းတပ်မြို့နယ် န့ၣ်တဂၤ မင်းတပ်မြို့တဂၤန့ၣ် ဘၣ်ဆၣ်ညါလၢ အသဝီသးပှၢ်တၢ်မဲာ်ချံလီၤတံၢ်လံနီၤ. မန္တလေးတိုင်း မြင်းခြံမြို့နယ် န့ၣ် 12 ဂၤယနီၤ. မန္တလေးတိုင်း နွားထိုးကြီးမြို့နယ် ခံဂၤ လၢမန္တလေးကီၢ်ခီၣ်ဒိၣ်န့ၣ် နွားထိုးကြီးကီၢ်ဆၣ်နီၤ ခံဂၤနီၤ. ဒီးလၢ ကချ့ၣ်ကီၢ်စဲၣ်နီၤ ဗန်းမော်ကီၢ်ဆၣ်အပူၤန့ၣ် အဂၤ 10 နီၤ. တနီသရံၣ်ကီၢ်ဒိၣ်နီၤ ပလီကီၢ်ဆၣ်အပူၤန့ၣ် ဃုဂၤ တၢ်ကစီၣ်တနီသရံၣ်ကီၢ်ဒိၣ်တၢ်ကစီၣ်ပူၤ ယထံၣ်ဘၣ်က့ၤန့ၣ် အဝဲဒၣ် PDF ဖိထီၣ်ခးပူၤန့ၣ် အတၢ်သံပၣ်ဃုာ်နၢ်ဆိဒီးသုးခိၣ်တဂၤဘၣ်ဒီး အန့ၢ်ဝဲဒၣ်ဒီးဆၣ်အဖီတစဲးနီၤ ရၣ်ဒီးဟံၣ်ထီၣ်ဝဲလီၤ အဝဲဒၣ်ထီထီၣ်ဝဲလၢအခီၣ်ဖံးလိၤနီၤ. တၢ်ကစီၣ်တဘိန့ၣ် ထံၣ်ဝဲစၢ်ကတဲပၠး အိၣ်န့ၣ်တဘိနီၤ ပဝဲဒၣ်လၢသုးက့လွံၢ်ဟီၣ်ကဝီၤမးနီၤ ဖဲပလီကီၢ်ဆၣ်အပူၤန့ၣ် တၢ်ဒုးကဲဖဲန့ၣ် အဝဲဒၣ်သံဝဲဒၣ်ဃုဂၤနီၤ. ဒီးလၢ မကွ့ၢ်ကီၢ်ဒိၣ်နီၤ အောင်လံကီၢ်ဆၣ်အပူၤန့ၣ် သံဝဲလွံၢ်ဂၤနီၤ. အဝဲဒၣ်အါကတၢၢ်ဝဲန့ၣ်ဒီး စကဲန့ၣ် စကဲန့ၣ် တၢ်လီၢ်သၢတီၤညါမဟါတနံၤနီၤ တအိၣ်တၢတီၤန့ၣ် 22 တီၤ တတီၤန့ၣ် 34 ဂၤ အဝဲဒၣ် အဝဲတတီၤန့ၣ်ခံဂၤနီၤ. တၢ်မၤတမ့ၢ်ဟဲမဟါတနံၤဝဲန့ၣ် တၢ်ကစီၣ်န့ၣ် အပူၤကွံာ်တနံၤခံနံၤသၢနံၤ တၢ်ကပာ်ဖှိၣ်ဃုာ်နီၤ လၢအပူၤကွံာ်န့ၣ် စရီန့ၣ် အတၢ်တထီၣ်လၢအိၣ်ဒံးဝဲန့ၣ် ပာ်ဖျါတသ့ဘၣ်နီၤ. တၢ်ဒုးကစီၣ်န့ၣ် ယထံၣ်ဘၣ်တၢ်ဃီ ယကွၢ်တၢ်ဃီတၢ် တၢ်သံတဂၤ 10 အိၣ် 10 ဘျဲၣ်အိၣ် နွံဂၤအိၣ်ဃိးဂၤန့ၣ် ကပာ်ဖှိၣ်ဝဲယဲန့ၣ်မး တၢ်ကဲထီၣ်ယၤမးနီၤ. အါကတၢၢ်ဒ် စစ်ကိုင်းတိုင်း နီၤ ယိၤပတဲန့ၢ်ဝဲဒၣ် တိုင်း ကျါန့ၣ် အါကတၢၢ်လီၤ မန္တလေးတိုင်း ပၢၢ်ထီၣ်ယဲနီၤ. မကွေးတိုင်း အိၣ်တတီၤ အောင်လံ န့ၣ် လွံၢ်ဂၤလီၤနီၤ. စစ်ကိုင်း မကွေး မန္တလေးတိုင်း သၢတိုင်းန့ၣ် အကဲပူၤတ့ၢ်လိာ်သးမးနီၤ. ပတဲလၢကဲပူၤတ့ၢ်လိာ်သးန့ၣ် တၢ်ဒုးန့ၣ်ဆူၣ်တၢ်လီၢ်ကျါန့ၣ်နီၤ. ပဟူးဂဲၤအါကတၢၢ် စစ်ကိုင်းတိုင်း စစ်ကိုင်းတိုင်း န့ၣ် ကကဲလွတ်မြောက်နယ်မြေ တနံၣ်ညါန့ၣ် ကဲလွတ်မြောက်နယ်မြေ မ့တမ့ၢ်အဝဲဒၣ် မျးကယၤလဲၣ် တကအိၣ်ထီၣ်က့ၤလၢအဝဲဒၣ် 200% 300% လီၤနီၤ. ပှၤသ့မ့ၢ်ဒ်န့ၣ်ကလၢကဝ့ၢ်ပူၤ ဖးဒိၣ်ဝ့ၢ်ခၢၣ်သးနၤကျဲကအိၣ်ဒီးယၤနီၤ လၢခိၣ်ဃဲလၢန့ၣ်ဒီး ပကသ့ပၠးတၢ်ခီနီၤ. ခဲလၢာ်ပှၤဖိန့ၣ် အိၣ်ဝဲဒၣ် 97 ဂၤန့ၣ်လီၤနီၤ. မ့မ့ၢ်လၢ PDF ဖိသ့ၣ်တဖၣ်လံဒီး အသးထံကီၢ်ပှၤကလုာ်အဂီၢ်ဒီး အိၣ်ဝဲဒၣ်သၢဂၤနီၤ. တမ့ၢ်လၢ PDF ဖိမးနီၤ ပၣ်ဃုာ်ဝဲဒၣ် မ့ၢ်လၢ ချင်းပြည်နယ် ဒီး မ့ၢ်လၢ ချင်းသုးမုၢ်ဒိၣ်န့ၣ်နီၤ. မ့မ့ၢ်လၢဝဲ မ့မ့ၢ်ဖဲလၢကရင်ပြည်နယ် ဒီး မ့ၢ်လၢပဝဲဒၣ် ပကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ပၣ်ဃုာ်ဝဲနီၤ. အကွဲးဝဲဒၣ်သၢဂၤန့ၣ် ပၣ်ဃုာ်ဝဲလၢ ချင်းကီၢ်န့ၣ်တဂၤနီၤ လၢအဝဲဒၣ် စကဲဒၣ်တစဲးကီၢ်ဆၣ်န့ၣ်ခံဂၤ မ့မ့ၢ်လၢဒုၣ်ဒါသုးမီၤစိရိၤပာ်ဖျါန့ၣ် 97 ဂၤနီၤ ဖဲတနံၤညါအံၤနီၤ. ဖဲမဟါတနံၤမးနီၤ 9 သီ 2 လါ 2023 နံၣ် 23 နံၣ် ဖဲမဟါတနံၤ အတၢ်မၤနီၣ်မၤဃါဒီးပာ်ဖျါဖဲတနံၤညါအံၤနီၤ. ဒီးတၢ်ကစီၣ်န့ၣ် အိၣ်ဝဲဒၣ် တၢတထံၣ်န့ၣ် မ့ၢ်ဝဲဒၣ်လၢသုးက့တၢဟီၣ်ကဝီၤနီၤ တၢ်ထုးဒုၣ်ဒါသုးမီၤစိရိၤအကါဒါ လၢဟဲဆှၢတၢ်အီၣ်လၢ ကရင်ပြည်နယ် လၢကညီကီၢ်စဲၣ်တကပၤန့ၣ်နီၤ ဟဲထီၣ်ဝဲကါဒါန့ၣ် အိၣ်ဝဲဒၣ် 19 ခိၣ်ပှၤဒွးန့ၣ် တၢ်မၤတဟဲထီၣ်တဘျီတဘျီကဘၣ်ဟဲထီၣ်တဘျီန့ၣ် သၢခိၣ်ဒီးလွံၢ်ခိၣ် သၢခိၣ်ဒီးယဲန့ၣ် ပှၤထုးဝဲဒၣ်ဘၣ်တတီၤဘျီ တၢ်ဘၣ်ဟးဂီၤဝဲကါန့ၣ်ခံခိၣ်နီၤ ကါခံခိၣ်န့ၣ် တၢ်စဲးသံဘျီဃီဒီး ခၢၣ်နီၣ်ဘျီဒီး ဝဲဒၣ်မ့ၢ်သ့ၣ်ညါဟးဂီၤတဘျီဃီနီၤ ပတဲယဲန့ၣ် တၢ်ကစီၣ်န့ၣ်အိၣ်ဝဲဒၣ်ပှဲၤန့ၣ်လီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်နီၤ အိၣ်ဆူၣ်လၢကီမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.